Hello နီၤ, ဟါလၢအဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ် မုၢ်ဖါတံၢ် ဖိဒိၣ်ကၢ်လံၤ ဖိခွါခဲလၢာ်ခဲဆ့, တနံၤညါအံၤဒုး update ဂ့ၤ ဒီပုၢ်ဝဲၢ်လၢ ဖုသရၣ်ဒိၣ်အမူးသးဖှံ, ဖုသရၣ်ဒိၣ်နုာ်ဖီအမူးသးဖှံ မၢပကိးနဲၣ်အီၤကၢ်န့ၣ်မးနီၤ. ပတကိးလၢအတၢ်သံတၢ်သူၣ်အုးသးအုးအမူးတအဲၣ်ဘၣ်, မၢလီၤပာ်ပှၤဝံၤလံ မၢပကိးလၢမူးသးဖှံအဃိသတးန့ၣ်, သရၣ်သမါဖးဒိၣ်သ့ၣ်တဖၣ်ဟဲဝဲဒၣ် ဒီဒူၣ်လံ, တရီကပၤဃီဒီး ပာ်ကါတတြီဘၣ်, တၢ်လီၢ်တအိၣ်ဘၣ်ဃီဒီး လဲၤပာ်ကါလၢကါဃၢၤတလိၣ်နီၤ. ယဆိကမိၣ်တဟါညါဒီး အတၢ်ရဲၣ်တၢ်ကျဲၤတၢ်ဘူၣ်တၢ်ဘါဒီးကမ့ၢ် အဝဲ ခံဟါတဟါလၢ ပှၤကအါ, ဒီးခဲမုၢ်ဆ့ၣ်တနံၤန့ၣ်နီၤ, ကဘၣ်တၢ်ပာ်လီၤဝဲဒၣ် ဖုသရၣ်ဒိၣ်န့ၣ်လီၤ. ဖုသရၣ်ဒိၣ်န့ၣ် ဖီကါတခိၣ်ဂုၤထီၣ်ခံဒီး တၢ်ဘၣ်ထံးအီၤဖီလာ်, အ four wheel အိၣ် မ့ၢ်ထိလီၤဝဲဒီး တၢ်တဘၣ်နီတမံၤက့ဘၣ်နီၤ. လဲၤဒုးကွၢ် ကၠီၣ်တဲၣ်ကိးဝဲ ဘၣ်ညါကးတၢ်အိၣ်သးနီၤ, ကါန့ၣ် အဝဲ ပှၤလဲၤပာ်က့ၤဝဲဒၣ်လူၢ်ဘၣ်တပၤန့ၣ် ဘၣ်မနုၤလဲၣ် အဝဲ အပှဲၤတလၢမးနီၤ, အပှဲၤတလၢဘၣ်ပာ်တတြီဘၣ်အဃိသတးန့ၣ် လဲၤပာ်က့ၤလၢန့ၣ်ပၤ, နမဟါဒီနၤကျၢၤ ယၤဒီးစီၤကျိၣ်ဒီးတၢ်အိၣ်ဖှိၣ်သရၣ် တုၤလၢမုၢ်ဝါထီၣ် 7 နၣ်ရံၣ် က့ၤမံ 2 နၣ်ရံၣ်ဧါ 3 နၣ်ရံၣ်ဧါဘျီ, တနၤညါဘၣ်ပှုၢ်ကဒီနၤကျၢၤ, ပမ့ၢ်တဲလိၤလိၤ ပပၢ်သရၣ်လၢအလုၢ်ဒိၣ်ပှ့ၤဒိၣ်တဂၤနီၤ, ဒီး ပှၤတနီၤမံ အိၣ်ထီၣ်က့ၤစးကီၢ်ဂၤလၢအတမံဘၣ်ဒံး သ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဝံသးဆၢတၢ်တဲနံၤကီၣ်ကးနီၤ, ပပၢ်သရၣ်ဒိၣ်မၢလီၤပှၤလၢတဘၣ်ဟီၣ်တဂ့ၤ, တဘၣ်ပာ်သးမူးသးဖှံဝဲလၢတၢ်သူၣ်အုးသးအုးအမူးတဂ့ၤအဃိသတးန့ၣ်ဒီး ပမၤထွဲအီၤတသ့ဖဲအသ့နီၤ, လဲၤဒုးကွၢ်ဒီပုၢ်ဝဲၢ်သ့ၣ်တဖၣ်နီၤ. အဝဲမ့ၢ် ကးအိၣ်က့ၤစးကီၢ်ခိၣ် ပှၤလဲၤပာ်ဝဲလၢန့ၣ်ဒီးကသံၣ်ပရူၤလံနီၤ, ကသံၣ်ပရူၤလံကါဒီး ဒီဒူၣ်ဒီထၢလီၤ, พระเอก พระเอก စးလဲၣ် စးလဲၣ်ဖိ, ပှၤဒဲးလီၤပှၤဒူၣ်န့ၣ် အဝဲဖုသရၣ်ဒိၣ်အလံၤခွါ, အဖိခွါ ခံဂၤတဂၤအလံၤနီၤ, ဒီး พระเอก ခံဂၤလၢာ်, ယကလဲၤဒုးကွၢ် အဝဲဒၣ်ဒီပုၢ်ဝဲၢ်လၢဖုသရၣ်ဒိၣ်တၢ်သွၣ်ခိၣ်နီၤ, ပှၤတ့န့ၢ်အီၤဒုး ယဆိကမိၣ်ကဝံၤဂ့ၤဂ့ၤဘၣ်ဘၣ်လံ, အတလိၣ်တၢ်ဘျ့ဒၣ် နမ့ၢ်တရဲၣ်လီၤယဲဘၣ်နဟး အတညီစ့ၢ်ကီးဘၣ်, သရၣ်ဒိၣ်တမၤထီလၢကဝီၤလၢဟ့သ့ၣ်တဖၣ်ဟဲ တလၢာ်ဒံးဘၣ်နီၤ, လၢတၢ်အီၣ်မ့ၤလီၢ် ပကလဲၤကွၢ်ဒီး တၢ်တူၢ်လိာ်တမံၤတပျီၤလၢတၢ်အီၣ်မ့ၤလီၢ် update ဂ့ၤဒီပုၢ်ဝဲၢ်မးနီၤ, update ဂ့ၤတမူတကိးကွၢ်နီတဘျီကဒီး, တနီၤနီၤဒီး တ့လီၤ တ့အီၣ်ဖီ, ဘၣ်တနီၤနီၤဒီးအီၣ်မ့ၤဝံၤလံနီၤ, တမုာ်တနီၤနီၤဒီး တၢ်ဝံၤဒံးဘၣ်ဒီး အဝဲတအီၣ်ဝဲဒံးဘၣ်, ယဲဒၣ်ယမၤစၢၤဘၣ်တၢ်တသ့နီတမံၤဘၣ်, အိၣ်ယဟးအူကလံၤ, ယပြိလဲလဲလီၤနီၤ, အဝဲဖုသရၣ်ဒိၣ်အဖိမုၣ်, ပတဲအဖိဝဲၢ်ကိနီၤ, လၢဘျုးဆါ အလံၤအလိၤသ့ၣ်တဖၣ် ဟဲက့ၤလၢာ်ထီၣ်ယဆိကမိၣ်နီၤ, အဝဲမ့ၢ်အီစက့ၤလၢ ဖုသရၣ်ဒိၣ်သိအီၣ်ဝဲလၢ အဝဲဒၣ် အအိၣ်တဆူၣ်ဘၣ်ခါ, တဲကျၢၤဒီပုၢ်ဒီဝဲၢ်တမုၢ်ကီးတစဲး, ပကလဲၤကွၢ်ဒီးဝဲလံန့ၣ် ပှၤဟဲဒုးပှၤဟဲပူလံ အဝဲအိၣ်ဘှံးအိၣ်သါ ကမံ လၢပှၤဟံၣ်ပှၤဃီသ့ၣ်ညါ ကါသ့ၣ်တဖၣ်ဒီး ဘၣ်တၢ်စ့ကွံာ်အီၤလံ အဝဲကြီတဘ့ၣ်ပူၤအံၤန့ၣ် ဘၣ်မနုၤလဲၣ် ဘၣ်တူၢ်လိာ်ဒံးတမံၤတပျီၤ ကါဒီးအိၣ်ဒီဒူၣ် အိၣ်တ့ၢ်က့ၤဝဲ Everest တခိၣ်အံၤ ကမၤဒုးပှဲၤကတံၢ်, ခဲခဲအံၤဒုးပှၤအိၣ်ဘှံးအိၣ်သါပှၤဟဲတပီၢ်လၢာ်တဂၤဒီပုၢ်ဝဲၢ်သ့ၣ်နီၤ, ပှၤန့ၣ် သရၣ်ဒိၣ်တမၤဃီ, အဝဲယသရၣ်မုၣ်ဖးဒိၣ်လၢပှၤတဒူၣ်, အိၣ်လၢမဲၢ်တလီၤဝါသ့ၣ်ကျါ, ကိးလၢ သရၣ်မုၣ်န့ၣ်, အံၤတဂၤယဆိကမိၣ်လၢ ယတံၤသကိး မ့ၢ်ယသရၣ်မုၣ်ဖးဒိၣ်ဧါ, သကိးလၢသကိးဒီးကိးတဘူၣ်ဘၣ်တၢ်, အဝဲ အတၢ်ပဒီဟီဒီးသရၣ်ဒိၣ်, သရၣ်ဒိၣ်, အဝဲဒၣ်ဃီဒီးသရၣ်သကိးလၢသရၣ်ကျဲးနီၤ, ဒီးပဖုသရၣ်ဒိၣ် မုၣ်ဖီအဖိခွါဝဲၢ်ကိ, မ့ၢ်ပှၤမၤယွၤတၢ်သးခုကစီၣ်တၢ်မၤ, လုၢ်ဒိၣ်ပှ့ၤဒိၣ်န့ၣ်လီၤ. တၢ်ကတဲာ်ကတီၤကယၢကယဲဒ်တဝံၤဒံးဘၣ် မၤရုၢ်ရုၢ်လီၤ. မ့ၢ်လၢတဂၤဒ်တဲလၢတဂ့ၤနီၤ အဝဲယသရၣ်ဖးဒိၣ်လၢယလဲၤအိၣ်ဘၣ်ဒီးလၢမဲၢ်စီး အကွၢ်ထွဲယၤ အဟဲဒုးမီယမီၤပူၤတဲဝဲဒၣ် နနီၣ်တရံးဧါ ယတနီၣ်ဘၣ်နီတဘျီ ဟ့ၣ်လီၤယၤသီခွဲ ယတဖိလၢတကွံထူၣ်ခီၣ်ထံး ဖိအီၤထီၣ်ကဲဒီး အဝဲတၢ်သူၣ်တၢ်ဘျၢဘူးကလီၤတဲာ်လၢထံကမါပူၤဃီ ယဆိကမိၣ်လၢ နနီၣ်သ့ဒီး တဲဝဲ ယတနီၣ်သ့ဧါ ဝဲတဘျီဃီန့ၣ် ယကၠီသရၣ်တဂၤ မၢပှၤမၤလိက့ၤယၤဒီး လၢခံမး ယနီၣ်မီၤတပူၤသ့က့ၤ ဒီပုၢ်ဝဲၢ် ယကလဲၤဒုးကွၢ် ဂိၤမီၢ်တကိးလၢဖုသရၣ်ဒိၣ်အတၢ်သွၣ်ခိၣ်လၢပှၤကတဲာ်ကတီၤဝဲတစဲးဖိနီၤ မ့ၢ်တုၤပတီၢ်ဖဲလဲၣ်နီၤ ဒုးကွၢ်ဒီပုၢ်ဝဲၢ် ယမါအိၣ်လၢဟံၣ်န့ၣ်ဒီး အဟဲ မ့ၢ်ဟဲတပျၢ်လံ အညါဟဲ လၢအံၤတခါဒီး အဝဲကဲဝဲဒၣ်ထူၣ်စုညါမး အဝဲသရၣ်ဂ့ၤနီၤ, ယဆိကမိၣ်ဒီပုၢ်ဝဲၢ်ကထံၣ်ဘၣ်, အဝဲဒၣ် လၢတၢ်မၤလီၢ်လၢထံကနဲထၣ်နီၤ ပှၤခုဂ့ၤမး, ဒီးတၢ်အဲၣ်တီအါယီၤ, ထူၣ်စုညါတဘ့ၣ် ကဲပလဲၤကွၢ်သကိးလၢဖုသရၣ်ဒိၣ်အတၢ်သွၣ်ခိၣ်လီၢ်နီၤ ဒဲဟီၣ်ခိၣ်လၢပှၤကပာ်လီၤက့ၤဖုသရၣ်ဒိၣ်, ယဆိကမိၣ်ပဟးက့ၤလၢလံနၤ မုၢ်ဆါခါယဲဒုးယလဲၤဘူး, မ့ၢ်လၢမုၢ်နၤလၢတပ့ၢ်ဘၣ်, တဂၤမး, မ့မ့ၢ်ခံဂၤဒုးကဘူး, လဲၤကွၢ်ကဒီးလၢပှၤဒီၣ်လီၤထိးညၣ်သီၣ်တထံၣ်နၤ စဲးန့ၣ်ထီၣ်လံနၤ, အဝဲမ့ၢ်တၢ်တူၢ်လိာ်တၢ်ကတဲာ်ကတီၤ မ့ၢ်ထိးညၣ်ထိးညၣ်သ့ၣ်ညါဘၣ် ပှၤဒီၣ်လီၤဝဲနီၤ, တူၢ်လိာ်တမံၤတပျီၤ, အသနၢၣ်မး, တၢ်အီၣ်ဒုးအိၣ်ဒီဒူၣ်လံ, ဘၣ်လၢယတလီၤဘဲဒီး ယမ့ၢ်လီၤဘဲဒီး ယကရံ, ကလၢာ်ဒီးယ ဝဲအီၤလၢန့ၣ်တပူၤ ယဆိကမိၣ်လၢကမ့ၢ် အကဲဃၢၤဒၣ်နီၤ, လဲၤကွၢ်လၢတၢ်ဖီခိၣ် အသးခိၣ် ကွၢ်ဒီးဝဲ, မ့ၢ်ပှၤတဲန့ၣ်ဖုသရၣ်ဒိၣ်တၢ်န့ၣ်, တၢ်သၣ်ခိၣ်န့ၣ် မ့ၢ်အမၤဝဲဒ်လဲၣ်, မ့ၢ်အမၤဝဲဘံလၣ်မ့ၢ်ဧါ, မ့ၢ်အကျးဒီးဆွ့ဘံဧါ, ကိးလၢကဘုၣ်န့ၣ်နီၤ, မ့မ့ၢ်မၤမံခီဒီး ပှၤ မိၢ်ဒိၣ်ခီဒီး ပှၤကျးန့ၢ်အီၤ ဒီးဆွ့ဘံကနၤတၢ်သၣ်ခိၣ်န့ၣ်, ယဆိကမိၣ်တလီၤဆီဘၣ်, ပှၤတဆၢပှၤမူနီၢ်နၤ နီၢ်ထီၣ်ကါ ဘံပၠးဒီးပျံၤထးန့ၣ်, စဲးကဲးအကါတီထီၣ်တၢ်ဖိတၢ်လံၤလဲၤကူ ခံဘျီတဘျီ, အလၢတၢ်သၣ်ခိၣ်မ့ၢ်မုၢ်ဆါခါဒုးတဂၤနာ်က့သ့ၣ် တၢ်ကီတၢ်ခဲတအိၣ်ဘၣ်အံၤ ဂိၤမီၢ်တကိးသ့ၣ်နီၤ, မနၤဟီၣ် ဟဲအီၣ်လီၤစီၤကျိၣ် ကစၢ်ဟဲက့ၤထံၣ်က့ၤလၢတၢ်လီၢ်ခံန့ၣ် သးဃူသးသီ, ယၤဒီးကၠီဘီဟဲက့ၤထံၣ်ခူသူၣ်ဘၣ်, မ့ၢ်တၢ်လီၤပျံၤလီၤဖုးဝဲနီၤ, ပှၤလၢ အသံဒီး အက့ၤလီၤထးဒံး, အိၣ်ဒၣ်လၢပသးတၢ်ဆိကမိၣ်ဒီး ပအိၣ်ဒီးတၢ်ပျံၤတၢ်ဖုးအဃိန့ၣ်, တၢ်တဂ့ၤဘၣ်နီၤ, ယဆိကမိၣ် ယဟဲဒ်သိးလၢကဲထူၣ်စုညါ လီၤဆီတက့ၢ်အဃိ, တဘၣ်လီၤဆီအဃိ ခိၣ်ကဖီထီၣ်သးလၢထံၣ်ဘၣ်နီတဂၤလၢၤဘၣ်ယဲ အဝဲထူၣ်စုညါတဘ့ၣ်ဒီးလၢဘၣ်တၢ်သိအီၤလၢ စံမ့နီၤ, ဘၣ်တၢ်တ့အီၤလၢစံမ့, ဖးဒိၣ်တဘ့ၣ်ဝဲနကၠီတဂၤဒီး နယီၤထီၣ်တန့ၢ်ဘၣ် ခံဂၤတန့ၢ်ဘၣ်, ကဘၣ်မ့ၢ်လွံၢ်ဂၤယဲၢ်ဂၤလၢန့ၣ်ညါ, တၢ်ကတဲာ်ကတီၤ, ဘၣ်မနုၤလဲၣ် ခဲမုၢ်ဆ့ၣ်တခီဒီး ပှၤကပာ်လီၤက့ၤဖုသရၣ်ဒိၣ် ဒဲဟီၣ်ခိၣ်ဒီး တ့ဝဲတမံၤစ့ၢ်ဖိ, အချၢဃံဒီးကကျးဝဲဒီးစံးပျါတၢ်ခီ, ကွၢ် အဝဲ မိၢ်သရၣ်မုၣ် မိၢ်သရၣ်မုၣ် ဖုသရၣ်ဒိၣ် အိၣ်ဘူးလိာ်သးလီၤ ဒီပုၢ်ဝဲၢ်နီၤ, အဲၣ်ဒိးဝဲလၢပှၤကဒုးအိၣ်အဘူးခွံလံခံဂၤလၢ အဃိသတးန့ၣ် တၢ်တခါ ဖုသရၣ်ဒိၣ်တလီၤဆီစဲး ကွ့ၢ်ပှဲၤဒူၣ်ဒီး တအိၣ်နီတဂၤလၢ လဲၤပလ့ၢ် တ့တၢ်တဝံၤဒံးဒီး ပှၤဒွဲၣ်ဒီး တၢ်မၤ တၢ်နီၢ်စံၣ်မစိၤဘၣ်မနုၤ ပစိၤရၤမးတၢ်လိၣ်, စံးပျါကဘၣ်လီၤဒံး, နဘၣ်မတၤဒ်လဲၣ်လၢအဝဲမၤဝဲဒ်ကဘၣ်ကျးထီၣ်ဒီးစံးပျါကဘၣ်နီၤ. မ့မ့ၢ်ယဲဒၣ်ယမ့ၢ်သံဒုး ယတမၢပှၤမၤန့ၢ်ယၤကဲဘၣ်နီၤ, ယမ့ၢ်သံန့ၣ် ယကမၢပှၤခူၣ်လီၤယၤ, လၢဟီၣ်ခိၣ်ပူၤဆွံကလးဘျီဒီး ယဖံးယညၣ်ယကဲယဂီၤကဲထီၣ်ဒၣ်ဝဲဟီၣ်ခိၣ်, ကဲဘျုးဒၣ်ဝဲလၢအဝဲပတဲဒ်လဲၣ်လၢ သ့ၣ်ဖိဝၣ်ဖိအဆၣ်အီၣ်အဂီၢ်, ဒီးမ့မ့ၢ်လၢအထူၣ်ဒုး သ့သ့မး လၢအထူၣ်လၢတၢ်သ့ၣ်နီၣ် တၢ်ပနီၣ်န့ၣ်နီၤ, မ့ၢ်မၤကဲဘျီဒုး အုၣ်လီၤကျၢ်လီၤတသ့ဒီး တံၤတဘုၣ်, တၢ်တလိၣ်ခီအိၣ်အါမး ခီဝၣ်မံၤ အိၣ်ရၤဒိၣ်မးနီၤ, နကွၢ်တၢ်တခိၣ်ခီအီၣ်န့ၣ် ကလိၤလၢနီၤ, ကလီၤလၢကၠီ ကသံလီၤ. ဒီးကၠီန့ၣ်လီၤ ဂီၤမီၢ်တကိး update ဂ့ၤ ဒီပုၢ်ဒီဝဲၢ် ဂီၤမီၢ်တကိး ဖိဒိၣ်ကၢ်လံၤ သရၣ်သမါ မုၢ်ဖါတံၢ် လံၤဖိလိၤဖိသ့ၣ်တဖၣ်လၢ ဖုသရၣ်ဒိၣ်အတၢ် အမူးသးဖှံ မ့ၢ်ကိးနီၣ်လၢမူးသးဖှံ ယကိးကၢ်န့ၣ်လီၤ. ပှၤကါဃၢၤမ့ၢ်အတၢ်တဲဘၣ်ယမ့ၢ်ယတဲယၤလီၤတံၢ်, ကိးန့ၢ်သးလၢမူးသးဖှံ ဟ့ၣ်ဘီဘၣ်မံၤထီၣ်တဖျၢၣ်လံနၤအံၤ, ယနၤလီၤ ကၠီဘီမ့ၢ်ထံၣ်ဒုး ကၠီဘီကဟဲ ဖၢကးဝဲသ့ဧါ, ဒီဒူၣ်နီၤ. ယက့ၤလီၤကဒါလီၤ ဒီပုၢ်ဝဲၢ်သ့ၣ်တၢ် တထံၣ်ဘၣ်နီတဂၤ ဟဲထံၣ်တဂၤ အၢ သရၣ်န့ၣ်ဘျုးနီၤ, သရၣ်န့ၣ်ဘျုးတီထီၣ်လဲၤတံၢ်, ယဆိကမိၣ်ကတီထီၣ်စံမ့ၢ်အဝဲ စွဲးပျါ တၢ်တပၣ်န့ၣ်မး, အကိးလၢပယီၤ ယကိးညီလၢပယီၤနီၤ ယတဲပယီၤတဘၣ်ဘၣ်, အလၢတဂၤဒီးတံၢ်လူၢ်, သဝီသးပှၢ်ခိၣ်ခံ, သဝီသးပှၢ်သဃဲၤနီၤ. က့ၤလီၤကဒါလီၤ, မ့ၢ်တကိး ဘၣ်က့ၤမၤပှဲၤထီၣ်ဟၢဖၢတစဲးဖိနီၤ, တၢ်တမ့ၢ်အီၣ်သိဘၣ်အီၣ်, ကဲပှၤကညီမ့ၢ်ဘၣ်အီၣ်တၢ်လီၤ ပှၤဘီၣ်ဘီၣ်ထီၣ်လံနၤ, ဘီၣ်ထီၣ်လံ ဘီၣ်ထီၣ်လံ ကၠီဘီမ့ၢ်သ့ၣ်ညါဟဲမၤန့ၢ် ဒီး USA မုၢ်လံ. ဒီပုၢ်ဝဲၢ်ကမီၣ်တကိးသ့ၣ်နီၤ တၢ်ဘျုးဒိၣ်မးလီၤ စံးဘျုး နသုတလဲၤတကၠီဘၣ်နီၤ, မ့ၢ်ထံၣ် ယဆိကမိၣ်သးလၢ Facebook ပူၤ ကမီၣ်တကိးကထံၣ်ဘၣ်နီၤ, မ့ၢ်အိၣ် မ့ၢ်တယံၤ လၢကဲဆီးဘၣ်ဒီး တူၢ်လိာ်မုာ်သုလၢ တၢ်အိၣ်ဖှိၣ်တီၤပျၢ်ဒ့လၢကဟဲမၤသကိးတၢ်, နီၤကဟဲဆှၢလီၤက့ၤ ပဖုသရၣ်ဒိၣ်နူာ်ဖီလၢအဒဲဟီၣ်ခိၣ် ဖဲ 28 သီ ခဲမုၢ်ဆ့ၣ်တနံၤ စံးဘျုးဒီပုၢ်ဒီဝဲၢ်ဒိၣ်မးန့ၣ်လီၤ. ကတၢၢ်န့ၣ် ဆၢဂ့ၤဆၢဝါသုလၢ ကစၢ်ယွၤကဆိၣ်ဂ့ၤသု, တၢ်ထံတၢ်တီယွၤကဆိၣ်ဂ့ၤသု, ဒီး ပှဲၤဒီးတၢ်ယူးယီၣ်ပာ်ကဲအဘၣ်ဒီပုၢ်လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.